ကဲ တနံၤညါဟဲက့ၤကဒီးအံၤနီၤ အဝဲထံၣ်လိာ်သးဝဲ ယဲၢ်ဝဲဒၣ်တနွံညါ တနွံခံနွံ တလါလါညါ အဃိသတးန့ၣ်န့ၣ် ပဟဲက့ၤကဒီးလံအဃိသတးန့ၣ် လၢ တနံၤညါအံၤ video န့ၣ် ပကပျးသုဝဲဒၣ် ဘၣ်ဃးဒီးပကါပူၤအိၣ်တၢ်အိၣ် အိၣ်ပှဲၤမံၤလဲၣ်နီၤ အဃိသတးန့ၣ် ပဟးလၢကါပူၤန့ၣ် ပဟးကၠီၤမနုၤလဲၣ်န့ၣ် ပဟးကၠီၤဝဲဒၣ် ပျၢ်ပီၤသ့ၣ်မနုၤဒၣ်အံၤ ပျၢ်ပီၤမ့ၢ်ဘၣ်သးဖီဒၣ်က့ၤနစဲးထီၣ်ဖဲ ကၠီလီၤဖဲ ဖီဒၣ်သ့ၣ်မနုၤ ဆိဘၣ်မး California weather ကနၤနီၤ weather ဂ့ၤမး ဒီးပဟးကၠီၤဃုာ်မးလၢတၢ်ဒူၣ်န့ၣ်အံၤ အကဲဝဲဒၣ်ပှၤကၢလိၣ်နီၤ ပှၤကၢလိၣ်သ့က့ လၢတၢ်လီၢ်ခံန့ၣ် မၤ strike တၢ်တခါမနုၤလဲၣ် တဲပျးဒံး တၢ်တခါသ့ၣ်ညါမိၢ်နီၢ်ဘၣ် တၢ်တခါပၣ်ဃုာ်လၢကါပူၤအံၤတကျၢၤဘၣ်တခါ အဝဲ inventor မး inventor န့ၣ် ပဖီတၢ်မ့ၣ်အူအဂီၢ် တၢ်တခါန့ၣ် ပှၤကၢလိၣ်လီၢ်ခံန့ၣ် မ့ၢ်သူၣ်စိၤသးစိၤကၢလီၤကီးသ့ၣ်န့ၣ် အညီလီၤဝီ ပဟးကၠီပလီၢ်တခိၣ်ခံခိၣ်တခါန့ၣ် အဝံ ဘၣ်မနုၤဃိလဲၣ် တဘျီခီ right now ခါဝံၤအီၤမး fire extinguisher မ့ၣ်အူမ့ၢ်အီၣ်တၢ်ဒ်ဘၣ် ဘၣ်သူလီၤ ဘၣ်သူလီၤ တခါန့ၣ် ဘၣ်ကၠီခံဘိသၢဘိ ဘၣ်အိၣ်မးလီၤမး ဘၣ်သူကကနတခါအံၤ ပဟးကၠီပၣ်ဃုာ်ဝဲဒၣ်ဒီးတၢ်တခါအံၤ အဝဲ တခါန့ၣ်ထၢဝဲဒၣ် နလပျးဒံး နလပျးဒံး ဖျီလီၤလီၤ အီလံ ပဟးကၠီပလီၢ်ခီမီဒ်သိး တၢ်ကီတၢ်ခဲမ့ၢ်အိၣ်ထီၣ်ဒီး အဝဲလၢန့ၣ် ကဲမနုၤလဲၣ်န့ၣ် တၢ်န့ၣ် အဝဲလီၢ်မံအဝဲန့ၣ် လီၢ်မံကလံၤဆံ အဝဲ ပှၤထိကါဘ့ကလံၤသ့ၣ်အံၤ တၢ်တခါအံၤန့ၣ် အကဲဝဲဒၣ် တၢ်တခါအံၤတကဘၣ်လၢပူၤဒီး အိၣ်ဘၣ်က့ၤဝဲဖဲမး တၢ်တခါအိၣ်ဖဲန့ၣ် ဆီလီၤဝဲဒၣ် triangle three red triangle three red triangle အဝဲ emergency မ့ၢ်ကဲဘၣ်ဘၣ်လၢကျဲပူၤ သုးပူၤန့ၣ်ထံကဲအဂီၢ်န့ၣ်မး တၢ်တခါဝဲန့ၣ်ကဲဝဲ ကဲ chain မး ခးလၢလၢ chain ဒီး snow မ့ၢ်လီၤမ့ၢ်တၢ်လၢနဘၣ် ထီၣ်လီၤကါခီဘၣ်ယၤ သးမံဝဲသ့ၣ်လံာ်လၢကိာ်ဘိဒ်န့ၣ် ပဒုးလၢကါခီဘၣ်ယၤ ကဲ အိၣ်ဒံးဧါ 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 ဖဲဖဲန့ၣ် ကဲ ပကလဲၤကလၢအဝဲအကါပူၤကဒီးဒီး ပကပျးသုလၢကါပူၤပာ်ကၠီၤမနုၤလဲၣ်န့ၣ်နီၤ ကၠီၤမနုၤလဲၣ် ကဲနဒိဆိတခါဒံးဘၣ် တၢ်ဒ်န့ၣ် ပပာ်လီၤမနုၤလဲၣ် ပပာ်လီၤဒ်သိး ဘ့အီလဲဒ့ဒ့မနၤ ဒ်သိးပဘၣ်က့ၤဃုာ်ဒီးလါလဲမး လါလဲပှ့ၤက့ၤ က့ၤလီၤ တဲက့ၤလီၤ လၢတဆၢကဲက့ၤလီၤမး တဲန့ၣ်မး တၢ်ဘျၢဒုးသုသ့ၣ်ညါလီၤနီၤ အဝဲ က့ၤနီၤဘၣ်လိာ် ပပာ်ဒီးကသံၣ်ထိးမဲဘိန့ၣ်မးအံၤ ဘ့အီလဲဒ့ ပပာ်တၢ်မနုၤလဲၣ်အံၤ အဝဲအိၣ်ဖဲနီၤ ဝံၤလံတခါနီၤ ဒီးအံၤဘျီ ပာ်ကၠီဒီးကသံၣ်ကလံၤသ့ၣ်မးအံၤ ကလံၤဘ့ၣ်ဆဲးနၤနီၤ နီၤလီၤကလံၤ နက့ၤဆဲးဒၣ်ကလံၤဘျီဘျီ ဘျီကလံၤဆဲး မ့ၢ်က့ၤဆဲးဒၣ်ကလံၤဘျီ lotion သ့ၣ်မနၤ တခါဝံၤတခါနီၤ မ့ၢ်လၢတပာ်န့ၣ် ပပာ်မနုၤလဲၣ်န့ၣ် အါတက့ၢ်ပပာ်ဝဲဒၣ်လၢ ကသံၣ်ကသီလီၤ တပာ်ဒီး အါတက့ၢ်ပာ်ကသံၣ်ကသီလီၤ တၢ်ဒ်သိးသီလီၤ လီၤဆီဘၣ် night cream သ့ၣ်မနၤ ကသံၣ်ကသီလၢနစဲးလၢနစဲး တၢ်န့ၣ် ပှၤအ့ၣ်လူကသံၣ်လၢပှၤအ့ၣ်လူအီၣ်ဝဲဒၣ်နၤ နဘၣ်လူ မ့ၢ်တၢ်ဒူၣ်အီၤန့ၣ် နအီၣ်ဒ်သိး ဘျီခီ မံန့ၢ်ဘၣ် တၢ်မံတၢ်ဂဲၤ မံမ့ၢ်တန့ၢ်ဘၣ်ဒီး နသဲးလီၤတပဲၢ်ဒီး မုၢ်ဝါ ကၠီဒီးမဲသ့ၣ် တၢ်ခွဲးမဲသ့ၣ်အိၣ်နာ်က့ ခွဲးမဲနီတဘျီဘၣ် ခွဲးဝဲဒၣ် ခွဲးဝဲဒၣ် နခွဲးယၤ တၢ်တပာ်န့ၣ် ကသံၣ်ကသီလၢနပာ်န့ၣ် ပာ်ဘဲအီၤလဲၣ်န့ၣ် ဝံၤလီၤန့ၣ် တၢ်တဘ့ၣ်ဒီး ရ့ဒိၣ်ကတၢၢ်လီၤနၤ တၢ်တဘ့ၣ်နီၤ ပလဲၤမ့ၢ်သံကွၢ်ဘၣ်န့ၣ် ပဘၣ်ပျးဝဲဒၣ် ပလဲၤပလဲၤပလဲၤ Pro Sport လံာ်လဲၢ် paperwork န့ၣ်မး insurance လၢ registration လီၤနၤ ဘၣ်အိၣ်ဖဲကဲလၢလီၤ ဘၣ်အိၣ်လၢဘ့ၣ်တအိၣ်ဘၣ်တန့ၢ်ဘၣ်တခါန့ၣ် လဲၤလီၤသးတီကဒီး လၢာ်လံနီၤ ဝဲတခါန့ၣ် လီၤ ကဲ ကွၢ်လံဖျၢၣ်နီၤ တၢ်ဖျၢၣ်ဒီး အိၣ်ဝဲကသံၣ်ကသီမနုၤလဲၣ် တကဲတမံၤကွၢ် အိၣ်ကဲလၢ DoorDash နီၤ DoorDash လၢညါပူၤကွံာ်မး တဘျီဒီးခါပကဲဒံး DoorDash driver ကါဖိဒံးခါမး ယတၢ်ပာ်ကၠီ Telenor သ့ၣ်မနုၤအံၤ တဘျီတၢ်ကိၢ်ထီၣ် ဘၣ်ကၠီကသံၣ်နီၤ နဟံၣ်တခီတအိၣ်ဘၣ် နဘၣ်အိၣ်မူဒ်သိးနဟံၣ်လီၤမးနီၤ ဝဲန့ၣ်ခါန့ၣ် ပှၤလၢခါ ဒ်န့ၣ် အကဲဝဲဒၣ် trash can နီၤ ထံ ထံတဂၤရ့ဒိၣ်တလီၤမပာ်ကၠီဒီးခဲဒီးခဲလီၤ ဘၣ်မနုၤနထံၣ်လီၤပှ့ၤအီၤတဝီတဝီဒုး တမ့ၢ်တၢ်မုာ်စ့ၢ်ကီးဘၣ် အဝဲထံန့ၣ်ရ့ဒိၣ်သပှၢ်လီၤ တၢ်အီၣ်မ့ၢ်တအိၣ်န့ၣ် ကထံန့ၣ်မ့ၢ်အိၣ်န့ၣ် ဘၣ်အိၣ်လီၤမး ဖီမ့ၤဖီထံသ့ၣ်နၤ အဝဲလၢလခီဒ့အီၤန့ၣ် ကဲအိၣ်မနုၤလဲၣ် လၢတဖျၢၣ်အံၤန့ၣ် ယဟးကၠီမနုၤလဲၣ်န့ၣ် ယဟးကၠီစၢ်ပျၢ်သ့ၣ်နၤ တၢ်အီၣ်လၢထံလၢထံလီၤနီၤ လၢထံ နီၢ်ဆူခိၣ်သၣ်ခံဆူဒီး ဘၣ်ဟီၣ်လူၤကဒိဖိ အံၤ နသူဝဲဒၣ်တဆၢနီၤ သူဝဲဒၣ် Dove ခါမးအံၤ ကနၤတခါ perfect လီၤ နီၢ် လၢထံဒုးမုၢ်ကနီၤဆွဲ တၢ်ပျၢ်မဲာ်သၣ် နပျၢ်မဲာ်သၣ်န့ၣ် ကနးဝဲန့ၣ် ဘျ့ဒီဂၤ တၢ်တခါန့ၣ် ကစံၣ်ဖုးခိၣ်နီၤအံၤနီၤ shampoo shampoo လၢယသူအီၤမးဒီး ဆူၣ်ဝဲဒၣ်သူဒံး သူအီၤဆူၣ်ထီၣ်ဂ့ၤဒီးမး တဲဝဲဒၣ် နီၢ်ဘီၣ်လီၤ နီၢ်ကၠီညါဘၣ်လဲၣ် ယကၠီဒီးစဲးတ့ၢ်ခိၣ်ဖိဆံးဖျၢၣ်အံၤ ပှၤဂ့ၤတဂ့ၤသ့ၣ်မး တၢ်ဝံၤတၢ်ဒီး barber shop ကနးနီၤ စဲးတ့ၢ်ခိၣ်သ့ၣ်နီၤ ပှၤထံဆါတၢ်အံၤ စဲးတ့ၢ်ခိၣ်တဖျၢၣ် ရဲၣ်ရဲၣ်ရဲၣ် မ့ၢ်ဧါ တ့ၢ်ဘၣ်ဘၣ်ဘၣ်တ့ၢ် နၢ်ကၠီတဘျီဖီ ကဲ တၢ်မဲာ်ညါဒုးဝံၤလီၤလံနီၤ လဲၤလီၤ လဲၤဒီးအိၣ်မးလၢ ခွါစိ ပှၤပျးဒ် တန့ၣ် ယဟးကၠီမနုၤလဲၣ်န့ၣ် အလီခီသ့ၣ် အလီခီဒ်အရ့ဒိၣ်ဒီး မမနီၤ မမန့ၣ် ပပာ်လၢ emergency မး မမဝဲန့ၣ် မမမတၤမံလၢယၤ မ့ၢ်လီၤဒိတဘျီဃီဒ် မမ မမဃးမံလၢယၤ မမမတၤလၢယၤ မမတိၢ်မံတမ့ၢ်ဘၣ် လီၤန့ၣ် ဖးကၠီဒီး အံၤ တၢ်ခါဒ် တၢ်ခါဒ်က့ဝါဝါနီၤ use နၢ်မး နၢ်ဟဲလၢကီၢ်ပယီၤ ဖးကၠီလီခီတူ လီခီတူအိၣ်ဒီးဒူၣ်ဝဲလံ အိၣ်ဖးဒီးအီၣ်ဆၣ်ဆူၣ်ယဲမးမး လီခီဒုးဘၣ်ဝဲအရ့ဒိၣ်မး တအီၣ်ဝံၤဘီကူၣ်တံၢ်လီၤ ခန့်သုံးမး တဲလၢခန့်သုံး အီၣ်ဝံၤဘီကူၣ်တံၢ်ဒၣ်ရဲၣ်ဖၠူၣ်ယဲန့ၣ်မး တခါန့ၣ်ကဲမနုၤလီ ၤ တခါန့ၣ်အရ့ဒိၣ် တခါန့ၣ် shot glass shot glass မး လီခီအီၣ်လိာ်ကွဲဒီးဆံးတက့ၢ် တအိၣ်ဘၣ်ဃိသတးန့ၣ် တအီၣ်ဒီး ကဲ တၢ်တပာ်ဒုး တၢ်ခါဆီဒံၣ်နီၤ ပဖးဆီဒံၣ် ပှၤကၠီတၢ်ဒူၣ်မး တၢ်အီၣ်လၢညီညီညီဒၣ်မး ကိးယဲလၢဆီဒံၣ်ခါကိးယဲလၢ ဆီဒံၣ်ကသ့ၣ်ကံၣ်ဒီး ကသ့ၣ်ကံၣ် ကသ့ၣ်ဘျုးဒုးယၤ ကသ့ၣ်ကံၣ်လၢ is it dark? Dark X အဝဲ လီၤန့ၣ် တၢ်တပာ်ဝံၤလီၤလံနီၤ ဝံၤလံ ဘၣ်ဘၣ်ကၠီတၢ်မှံတဲသ့ၣ်နီၤ မး တၢ်မှံတဲသ့ၣ် တၢ်ဒူၣ်ဒုးဒ်သိးသုသ့ၣ်ညါပူၤကွံာ်လီၤ ပအိၣ်မူယါလဲၣ်သ့ၣ်ညါလၢ ပဘၣ်လၢကါဖီလာ်သ့ၣ် ကါကပၤသ့ၣ် ပသဲးခဲလၢာ်လီၤဝဲဒၣ် အိၣ်ရ့ဒိၣ်မးယါ tissue နီၤ tissue သ့ၣ်နီၤ လီၤခီလိၣ်လီၤမးအိၣ်ကါဖိဒံး လၢခါတိယံၤနီၤ တိယံၤ ပျးဒ်အီၣ် တိယံၤန့ၣ် လၢညါန့ၣ် အညီနုၢ်တၢ်အိၣ်ပှဲၤပှဲၤလီၤနီၤ ပှၤတိယံၤဒ်ကဆှဲကဆှီဒ်နီၤ ဟဲလီၤက့ၤက့ၤနီၤ ဒ်ယၤကၠီတိယံၤမနုၤလဲၣ်အံၤ တၢ် ဖီညါ paste တဘျီဃီနလူလီၤ နဘျၢလီၤတတၢၤလီၤနချီထံကျီကလၢၤကလၢၤ အနအီၣ်ဝံၣ်ကီးထံကဲထီၣ် တၢ်ဒုး favorite လီၤမး စီၤဝံသး တခါဘှံးဘၣ်ဆါလၢ အဝဲအိၣ်နီၤအံၤ ပှၤအိၣ်လၢယိၤကီၢ်လီၤဆ့န့ၣ် မ့ၢ်ထံၣ်ဝဲဒုး 4 ဘး 99 စဲး 5 ဘးနီၤ 5 dollar ဟီတမ့ၢ် 5 ဘးဘၣ် 5 dollars ကဲ အဝဲ တၢ်ဒုးဒ်သိးပှၤကညီတၢ်အိၣ်ဖှိၣ်သ့ၣ်ခါအံၤ တဘျီဃီန့ၣ် ပအီၣ်ဒီးဝံၤန့ၣ် ခီဖျိလၢဘၣ်မနုၤလဲၣ်န့ၣ် အဝဲနဟၢဖၢတဟးတမၤအီၣ်ဒီး တတိၢ်ခံတိၢ်နၢဖၢဟးဖးန့ၣ် တဖိးလၢဘၣ်ဂ့ၤဒ် ဟးန့ၣ် အရ့ဒိၣ်မး ကဲဒ်ကသံၣ်က့ၤလီၤတခါအံၤ လီၤန့ၣ် ဖးကၠီဒီးအံၤ ကၠီညီနုၢ်န့ၣ် အတကံတၢ်ညၣ် တၢ်ဖံးတၢ်ညၣ်ပှဲၤပှဲၤလဲၣ်လဲၣ် ဒ်ပူၤန့ၣ် အဝဲနပှၤပျးတခါန့ၣ်ကဲမနုၤလဲၣ် တၢ်န့ၣ်ဆီဒံၣ်မး ဆီဒံၣ်ဟီနီၤ ဆီဒံၣ် ဆီဒံၣ် အလၢဆီဒံၣ်ခါပူၤဘၣ်ကဲက့ၤသးကဲမးအံၤ လီၤန့ၣ် တခါ အိၣ်ပသၢဝါ ပသၢဂီၤ ပသၢဂီၤဖးဒိၣ်လၢအဝါဝါန့ၣ် sweet onion sweet onion ဒီးကိးဆံတၢ်ဖျၢၣ်ဒံး ဒီးကိးဆံတၢ်ဖျၢၣ်ခံဖျၢၣ်ဖဲအံၤ ကဲလီၤ လီၤန့ၣ် ဖဲဖဲဖီခိၣ်န့ၣ်အိၣ်မနုၤလဲၣ် ပတၢ်အိၣ်နီတမံၤလီၤ အိၣ်တ့ၢ်မူယီဒီးလီၤလီၤ ကနါဒီး ကနါဒီး ဘၣ်လၢပက့ၤထီၣ်ယဲၢ်ပၤ တၢ်ဒၣ်တၢ်လၢ်ဝံၤန့ၣ် ကဘၣ်ဒီး တနွံတဘျီပဟးပှ့ၤအါတၢ်သ့ၣ်နီၤ အံၤတခါတဘၣ်ဒီးခါယိၤကီးယၤလဲၣ် ပှၤသ့ၣ်ညါဘၣ်ဒီး တဲဘၣ်ယီၤ ဖးခနၣ် ဖးခနၣ် တဲဘၣ်လီၤတံၢ်သ့ၣ်ညါ တၢ်ဒုးလီၤ ဘၣ်ဒီးဆၢဆၢပှ့ၤဒိၣ်တံၢ်လီၤ ရှ့ လီၤပာ်ကၠီဃုာ်ဒီး Red Bull သ့ၣ်တဘျီဃီပတုာ်လီၤဖဲ Red Bull ဒီး ဘၣ် Red Bull Red Bull ဘၣ်ပာ်ပာ်အီၤဒီး Red Bull အဝဲန့ၣ် energy မး နီၢ်ကါ Red Bull တဘျီဃီ တၢ်ခါမး တၢ်န့ၣ် ဖံကဲနီၤ ယဲဘှံးဒ်တဖီၣ်နီၣ်ဃီ ဖံကဲ ဖံကဲ ဖံ အိၣ် ပှ့ၤဒိၣ်ဖံသၢဘးဘျဲၣ်န့ၣ် ကွၢ်ဒ်တပူၤယဲလဲၣ် မ့ၢ်က့ၤလၢယကထံၣ်လၢဒီဘိယကဲဆါန့ၣ်ဝဲသ့ၣ်ပှ့ၤတၢ်ယၤ ပှ့ၤဘၣ်လဲၣ်နီၤ တူၢ်ယပူၤတအိၣ်ပဝဲ တၢ်တအါလီၤဘၣ် ပကလဲၤတၢ်တခါ တခါဒုး ပဟဲပာ်ပဟါန့ၣ်မး ဒ်သိးပကအီၣ်ဘၣ်မ့ၤ ဒ်သိးပသုတဘၣ်ပှ့ၤ ဖံစူၤဖံစၢ် ဒ်သိးအီၣ်အံၣ်ကတ့ၤသ့ၣ်မနုၤတဂ့ၤဂီၢ်န့ၣ် ဖံစၢ်နအီၣ်နၢဖၢတလဲၤဘၣ် နသးတထံၣ်ဘၣ် ပဟဲကၠီတပၢၤခံဖျၢၣ် တဘျီခီၣ်ဖဲတိသးသမုၢ်သကိးန့ၣ် ပဖီမ့ၤခံကပၤ ဘျီပဟဲကၠီဒီး ဒ်သိးတၢ်ထီၣ်ဒုး အါတက့ၢ်ကၠီကသူကပၤန့ၣ် နဖီဒၣ်ဆီညၣ်တၢ်န့ၣ်ဒီး ပဖီနါစိၤ အမ့ၢ်တၢ်အိၣ်နီတမံၤဝဲလၢန့ၣ် အီၣ်နါစိၤဒီး မူယီဒီး တဘၣ်ဒီး ဒီးဖးကဖီယါလီၤမး ကၠီတဆံးတက့ၢ်နီၤ အီၣ်သ့ယါနီၤ ကၠီမးနီၤ ပကၠီတပၢၤ ပှၤပျးဒ်နပှၤပျးဒ်တခါန့ၣ် ဒီးမ့ၤမး, မ့ၤ, ခီတိၣ် ခီတိၣ်ယိၤကီး, မ့ၤခီတိၣ်န့ၣ်ကလီၤ, လီၤဖးကၠီတၢ်ဂၤတဖျၢၣ်အံၤယၤ, တဘျီရ့ဒိၣ်လီၤအံၤ, တဘျီခီန့ၣ်ဆ့ၣ်နီၤ နမံနီၤဖဲတၢ်ဘၢၣ်စၢၤဖဲသ့ၣ်သ့ၣ်, ဒ်သိးသုကတီၢ်ဃာ်နညီဒ့မး, ဘျီခီ emergency သ့ၣ်သ့ၣ် ကဲ လၢနခီဒ့မုၢ်နုာ်ခါလဲၣ် ပျးဒံး, ပခဲကဒါလၢတပၤန့ၣ် လၢတပၤအံၤဆှၢဒီးမနုၤလဲၣ်, တၢ်တပၤဒီးအါတက့ၢ်တၢ်အီၣ်တၢ်အီလၢအဃ့ထးဒ်သိး စီၤထံသ့ၣ်မနုၤလဲၣ် နအိၣ်ဒံး, ဝံၣ်, ရိဒံရ့မုၢ်နုာ်, တၢ်န့ၣ် ရိဒံကမူၣ်, တၢ်န့ၣ် rosemary နီၤ, rosemary ခါပှၢ်နမုၢ်တပှၢ်ကဲကျီဝါတၢ်အီၣ်အံၤ, တၢ်ပမၤအီၣ် steak တဘျီတခီအံၤ, ကနၤ, တၢ်ဒုး မူၤသးကမူၣ်မး ရ့ဒိၣ်မး, မူၤသးကမူၣ်န့ၣ် ဝဲအီၣ်ဝဲစံးစံးလီၤ. ဖဲကၠီဒီးပသၢဝါ, သ့ၣ်ပသၢဝါဒီးရ့ဒိၣ်န့ၣ်, တၢ်ဟါန့ၣ်ကဲတယီၤ, ပၣ်ဃုာ်ဒီး masala, masala မး, တၢ်န့ၣ်မနုၤလဲၣ်, တၢ်ဒုးပှၤကသ့ၣ်နီၣ်လီၤတနီၤ, ထံဖးတိၢ်တၢ်, ထံဖးတိၢ်, တကးဆါလၢဖဲတကး 10 ညါအံၤလဲၣ်ပှၤန့ၣ်ဖဲ, အိၣ် 10 ခံဘိမး, ထံဖးတိၢ်န့ၣ်ပှၤတိၢ်လီၤ, အိၣ် 12 တိၢ်, အံၤ န့ၣ်ခါန့ၣ် ဖးကၠီအံၤတၢ်တိၢ်တဘျီဃီညါအုၣ်တိၢ်သ့ၣ်နၤဒီး, ဝံၣ်လီၤ ဝံၣ်လီၤ ဝံၣ်နမူပှၢ်, နီၢ်ပာ်ကၠီဃုာ်ဒီး နၢ်စံၣ်တကိးတဘျီခီဖံးဘၣ်သးအီၣ်, တၢ်ညၣ်, ဆီညၣ်သ့ၣ်နထီအီၣ်ကဒံကဒါမး, ဆိဘၣ်, အိၣ်တခါန့ၣ် လၢတခါရ့ဒိၣ်တၢ်လီၤတခါ, တၢ်ပာ်လီၤဆီကၠီနီၤ ယမိၢ်ဆၢန့ၣ်အသၢပူအီၣ်လၢကၠီ, အဝံၣ်ယတခါ, နကၠီတၢ်ဒီးသ့ၣ်နပၢနုာ်လံလီၤ, အီၣ်ဖးန့ၣ် အီၣ်ကနး, ပာ်န့ၣ်ဝံၤလံ, ဘၣ်ကမၤ, ကးသ့လၢခံတဖျၢၣ်နီၤ, လၢခံတဖျၢၣ်န့ၣ် ဖးကၠီမ့ၢ်လဲၣ်န့ၣ် အဃု, ဘုဒုအရ့ဒိၣ် အရ့ဒိၣ်, ဘုသး ဘုသး တၢ်ခါက့ ကီၢ်လၢသူဘုသးမ့ၢ်ဝဲလဲၣ်, မ့ၢ်ဧါ, ဟဲလၢ India မး, ဟဲလၢ India, နအီၣ်ဖဲဝဲဖဲနအီၣ်နဘီၣ်မး နက့, တဲကီးဝဲဒၣ်, တဲယဲလီၤ ဘၣ်အီၣ်ဘီၣ်လီၤရူလံ, အီၣ်ကိးဖိလီၤမ့ၢ်ဧါ, တၢ်ဒီးရ့ဒိၣ်လီၤမး, တၢ်ကွၢ်လဲၣ်, ရ့ဒိၣ်အလုၢ်ဘၣ်, ယကီးယလဲၣ် ယကီးတဘၣ်လၢၤဘၣ်, တဲဝဲဒၣ် oyster မနုၤလဲၣ်, oyster sauce, number one လီၤ ယကီၢ်သူ number one လီၤ, ယကီၢ်ဒီး ယကီၢ်ခိၣ်သူအဒိအီၣ်ဆီထီၣ်သ့နီၤလၢပူၤ, န့ၣ်ဖးကၠီဃုာ်ဒီး, လၢအကျါန့ၣ် ယကၠီပၣ်ဃုာ်မနုၤလဲၣ်, တၢ်အံၤဘီၣ်ကၠီမး တၢ်ဒူ ဘီၣ်တခါအိၣ်ဖးယံာ်လံဘၣ်အီၣ်ဘၣ်အီၣ် တၢ်ဒူ တၢ်ဒူ pre-made ဘီၣ်ကၠီမးအံၤ, မၤတလိၣ်နမၤနီတမံၤ နလူလီၤ နအီၣ်နမံၤန့ၣ်ဝံၤလီၤ, တၢ်အံၤကအိၣ်နီတမံၤဘၣ်, ပသးဝါလံဒီဒူၣ်ဘၣ်ဖးက့ၤဝဲန့ၣ်, သၢဂီၤသ့ၣ်အိၣ်န့ၣ် တၢ်ခါအိၣ်ပှဲၤလီၤမး တၢ်ဒူ, လၢာ်လံ, ခၢၣ်ဒ့ဘီၣ်တဘ့ၣ်ဒီးဃဲၤဖးဒိၣ်န့ၣ်, တၢ်ဒူယၤဖဲဒၣ်မုာ်ယၤဒီး, ပလၢတၢ်ကစီၣ်တၢ်တီၤမး, အိၣ်ဒီးလံတဘ့ၣ်ဒီးတၢ်ပလဲၤဒီၣ်တၢ်ဘျီဒ်အဝဲကနၣ်က့ၣ်လၢကၠီဝဲ, န့ၣ် မ့မ့ၢ်လဲၣ်တခါ တၢ်ဘ့ၣ်အီၤဒီး ပှၤဟ့ၣ်ယၤတဂၤယလီၤ, ယ bro DB ဟ့ၣ်ယၤမးလၢ, ယပူၤသးဝံၣ်တၢ်နီၤ, တၢ်သ့ၣ်နီၣ်မးတယၤ ဝံၤလီၤလံ, တၢ်စဲးဆၢဒ်ဝံၤလံနီၤ, လမံဒၢး လမံဒၢး, အယီၢ်ဂ့ၤမးနီၤ လီၤအဲၣ်တံၢ်နီၤ, ကဲထူဝဲအံၤ, အဝဲန့ၣ်ပမံဝဲဒၣ်ဖီခိၣ်ဒီးဖီလာ်တီၤနီၤ, ခိၣ်တခၢၣ်ထူ ခိၣ်တခၢၣ်က့ၤ, န့ၣ်ယယါလီၤ, အဝဲန့ၣ်မံဒါ, အဝဲန့ၣ်ပပာ်ဝဲဒၣ်ပအီကံ ပထၢၣ်တမံၤန့ၣ်, ဖလီၤခွါဒုးသ့ၣ်ညါလီၤသၢ, ပှၤလၢအံၤဒီးမၤလၢကါပူၤဒုးမ့ၢ်ဧါ, အကဲဒ်ပဟံၣ်, ပဟံၣ်ခံဖျၢၣ်ဖျၢၣ်နီၤမ့ၢ်ဧါ, ယဲနမၤလၢကါပူၤန့ၣ်, တဖျၢၣ် ဟံၣ်ခံဖျၢၣ်ဖျၢၣ်အိၣ်လၢယုၤတဂၤ, တၢ်ပက့ၤအိၣ်ယုၤတဂၤမ့ၢ်ဧါ, တၢ်ဘၣ်ပပာ်ကဲလီၢ်ဒါသ့ၣ်နၤ ပဒါဒီးအဝဲကပၢကဲနမံနလိၤသးဝဲဒၣ်, တၢ်န့ၣ်တၢ်ဆူၣ်န့ၣ် ပာ်ပစၢၤယဲလီၤ ပအိၣ်မူယဲလီၤဝဲဒၣ်န့ၣ်, တၢ်အိၣ်လၢကါပူၤဝဲမ့ၢ်ဧါ, တၢ်တီမ့မ့ၢ်လၢပှၤဘ့ၣ်နီၣ်ကါန့ၣ် အါတက့ၢ်ပှၤမံတၢ်ဖီလာ်လီၤမး, နမ့ၢ်မံတၢ်ဖီခိၣ်တဘၣ်သ့ၣ်နကွံာ်လီၤသးတဂ့ၤ, အဝဲ နမံပျးဒ်ဘၣ်မံပျးယဲလၢ ထီၣ်ဘၣ်လီၤ စံမုၢ်စံဘဲးသ့ၣ်န့ၣ်, လိၣ်ဖး, အဝဲဘၣ်ဒီးနီၢ်ပှၤအံၤဒီးသ့ၣ်ညါ, အဝဲနမ့ၢ်ထီၣ်စံဘဲးမး ဒ်သိးလီၤဘျီဃီန့ၣ် အဝဲ အဝဲကဲဒ်လီၤ protect ဝဲဒၣ်နမး န body, ဒ်သိးနသုတအဲၣ်ဒိးဖျိး, နမ့ၢ်မံဒီးမုၢ်နၤဘျီဃီတၢ်ဘ့ၣ်ကဲထီၣ်သး နသုတဖျိးတဂ့ၤဒ်, ပာ်ဝဲဖဲကျဲအံၤ, ကျဲဒ်န့ၣ် ပာ်လီၤဒ်သိးနမ့ၢ်ဖျိးသ့ၣ် နကတုၤလီၤဖဲတကုလီၤမး နတဖျိး, နလဲၤထံၣ်လိာ်သးဒီး နခိ driver လၢသးမဲာ်ညါဘၣ်မးယဲန့ၣ်, အခီပညီန့ၣ် အဝဲပှၤပလီၤဘၣ်အံၤဒီးသ့ၣ်ညါ, အဖီခိၣ်န့ၣ်ဆၢအိၣ်က့ၤလီၤ ဖီခိၣ်န့ၣ်ဆၢအိၣ်က့ၤလီၤ, ဖီခိၣ်ဒီးအရ့ဒိၣ်ကဲးဒံး တၢ်ဖီခိၣ်ဒီး, အဝဲပှၤမံမံဖီခိၣ်ဒီး နမ့ၢ် break လီၤတဲာ်ပၢၢ် အဝဲဒီး, နမ့ၢ်လီၤတဲာ်ဒီး နကကဲလီၤဖဲဖဲကသူပူၤကဲန့ၣ်, ပှၤဖီလၢဖးလ့, ပှၤကၠီနၤ ပှၤကၠီနၤ ပှၤဖီဖးလ့ဝဲ, လၢန့ၣ်, ဖီလာ် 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 အဝဲန့ၣ် အဝဲဖးမုၢ်ကမံပာ်ဝဲဒၣ်အံၤဒီး အ guitar အကဲဝဲ တဘ့ၣ်န့ၣ် ကဲမနုၤလၢဘၣ်တသ့ၣ်ညါ ပာ်ဃုာ်လၢကါပူၤလီၤ တသ့ၣ်ညါဘၣ် ပာ်ဃုာ်သးဝဲ ဃုာ်သး guitar ဖဲလီၤမံခိၣ်လၢဖီလာ်န့ၣ် ကဲ guitar မ့ၢ်ကၠီထီၣ်ဖီခိၣ်န့ၣ် နမံဝဲလီၤစၢၤဒီးဘၣ်စ့ဘ့ၣ်ဒီး ပာ်ထီၣ်ဖီလာ်စၢၤ guitar ဖျၢၣ်ကနၤလီၤ နဒ့ထီၣ်န့ၣ် တလိၣ်သးဝံၣ်ဒီး တၢ်ဝံၣ်ပာ်ဃုာ်ဒီး ဆူၣ်ဝဲလဲၣ် တၢ်ခါဘုသး ဘုသးခါပကိးယၤလီၤ ဘုသးယၢ်မး တဘျီခါဘ့ၣ်တယၢ်ဘၣ် emergency ဖီတအိၣ်ဘၣ် ဖီသ့ အကၠီခံတဲခံတဲမး အီၣ်ဆၣ်ဝံၣ် အဝဲန့ၣ်လီၤမံဖီလာ်နီၤ ဘၣ်ဘၣ် ဖီလာ်မံဖီလာ်ဆူလီၤတၢ်ကီရီဒူၣ် တပၤလ့ဖျၢၣ်ကန့ၣ်လီၤ တဘျီဃီဒ်သိး သကိးဖဲအါဘၣ်သးဖီဆူၣ်သ့ၣ်မနုၤဘၣ် ဘၣ်သးဖီဆူၣ်သ့ၣ်နၤ နဖီသ့ ဖီခံဘျုးသၢဘျုးလံယဲမး အဖီလာ်ဒ်အိၣ်ပှဲၤပှဲၤယလီၤ အိၣ်လၢဆ့ၣ်စီမး တၢ်ဒ့ဖျၢၣ် တၢ်ဒုးန့ၣ်ဝံၤလၢလဲၣ်နၤ အဝဲတတီၤန့ၣ်ဝဲက့ၤလီၤ တဘျီခီဒ် နပျၢ်ထီၣ် ပှၤပျၢ် nuclear သ့ၣ်နၤ နဘၣ်အိးထီၣ်တၢ်လၢ နပီပၠးမူဖဲလဲၣ်ဖဲန့ၣ် မ့ၢ်မူဖဲလဲၣ် မၤသးဖးလံာ်ဖးလဲၢ်မ့ၢ်အိၣ်ခဲလၢာ်လၢ ဖးလံာ်ဖးလဲၢ်ဒီး နီၢ်ဃီဝဲလဲၣ် အကတုၤ ကဲလၢလီၤလၢ heater သ့ၣ်အံၤနကစၢ် နမံသ့ၣ်တလိၣ်ကိၢ်လၢတၢ်မံၤယဲဘၣ် အိၣ်ဒီး heater လၢ အိၣ်ဒီး air သ့ၣ်နၤမ့ၢ်နီၤ ဝံၤဒီးလံ စ့လဲၣ်နၤ အိၣ်ဖဲလၢနကိၢ်လၢနၤ စ့ဝဲ ကဲ တၢ်ဘျုးတမၤလီၤနီၤ အိၣ်လၢကါပူၤဒုး နသ့ၣ်ညါလီၤ ဒ်သိးပှၤဟီၣ်ခိၣ်ဖိအိၣ်မူအသိးလီၤမး အိၣ်မူလၢမူဆၢမုၢ် အိၣ်မူယဲလီၤ ကဲ ပျးသ့ဒုးအိၣ်ဖဲလီၤမး ဒ်သိး ပအိၣ်ကလဲၣ်ဒီးပဟးကၠီမနုၤလဲၣ် တနံၤအီတနံၤအီ ဖီတၢ်န့ၣ် ပမၤယါလဲၣ်ယါလဲၣ် အိၣ်န့ၣ် တၢ်လီၤဘျဲးဒံးဒီး ယဟးထီၣ်လီၤအံၤလီၤဘျဲးဖံလီၤ ကဲ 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 တဟါညါဒုး ပကမၤကတၢၢ်က့ၤဖဲလီၤနီၤ တၢ်ပအိၣ် ပအဲၣ်ဒိးပျးသုလၢပအိၣ်ယါလဲၣ် ပအီၣ်ယါလဲၣ်မးနီၤ ပှၤကၠီဃုာ်ဒီးကသံၣ်ကသီတကဲတမှဲဒီး ပဘ့ၣ်ဆိက့ဆါဘီလၢ တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်သ့ၣ်မး ပှၤကၠီလီၤ ပအိၣ်ဒ်သိးပမံယါလဲၣ် ပအီၣ်ယါလဲၣ် အိၣ်ဒၣ်ပှဲၤန့ၣ်လီၤ ပှၤဂၤဒုး တအိၣ်ဘၣ်တၢ်တိၢ်လီၤဆီဒိၣ်ဘၣ် ဒီးန့ၣ် ပကမၤကတၢၢ်က့ၤဖဲလီၤနီၤ တၢ်ဘျုးဒိၣ်မး ဘျုးမးလီၤ မ်ယိၤဆိက့ၤသုကိးဂၤဒဲး bye bye ထံၣ်လိာ်သးလၢ next video နီၤ Peace.